ถนน ถนนคนเดิน ถนนคนเดิน တၢ် ถนนคนเดิน န့ၣ် ဘၣ်မ့ၢ်တဲလၢပှၤကညီန့ၣ် ပကလဲၤဟးလၢပှၤဆါလီၤသးလၢခံကျါနီၤ ဘံဘၣ်ဘၣ်ဟးပှ့ၤအီၤန့ၣ်မး. Hello guys, see you again. So today, me and my nephew, we gonna take you guys to night market. If you want to see, follow us. Okay, let's go. န့ၣ် ပဟဲတုၤလၢ night market လံနီၤ, ဒီးပကဟဲကွၢ်စ့ၢ်ကီးနီၤ, လၢ night market န့ၣ် အဆါအီၤတၢ်လဲၣ်, တၢ်အီၣ်အိၣ်ပှဲၤမံၤလဲၣ်, ပကဟဲကွၢ်ဒီးစ့ၢ်ကီးနီၤ. Oh, Lego. Lego หนูๆ จับได้ไหม Lego ดาบเหรอ Which one you want? อันไหน you want? หนูได้อะไรครับ หนูได้อะไรครับ โดยด่วนเลยนะครับ เลโก้ดาบเหรอ ว้าว โอเค ไปใจเลย ท่านเจ้าของรถไปที่รถท่านโดยด่วน เพราะว่าตรงนั้นจอดรถไม่ได้นะครับ ขอความกรุณาท่านขับเคลื่อนย้ายรถโดยด่วนเลยนะครับ ขอบคุณครับ โอเค မ့ၢ်ကစၢ်ချီနီၤ ဃုဝဲလၢပှၤကိး ร้อนๆ ค่ะ ผ้าพันคอนะคะ คบเพอ ပဲခီနီၤ คบเพอ တၢ်ဆံကညါဖိကန့ၣ် အကဲတၢ်ဟ့ၣ်စ့နီၣ်မး, ဒီးအံၤတပၤန့ၣ် အကဲတၢ်လိာ်ကွဲဒီးနီၤ, တၢ်ဖိဃာ်လၢ အတမ့ၢ်တၢ်နီၢ်ကီၢ်န့ၣ်မး, ဒီးခဲကဲန့ၣ် ပဟးလၢကျဲမိၢ်ပူၤနီၤ, ပဟးအါမး ပှၤကညီန့ၣ် တပီၢ်အါဘၣ် ဘၣ်မ့ၢ်တဲန့ၣ်, တၢ်တနံၤအံၤန့ၣ် အံၤခါန့ၣ် ခီၣ်ဖံးအလီၢ်နီၤ, ခဲခဲန့ၣ် ပကဟဲပှ့ၤအီၤ တၢ်ဆၢထံနီၤ, ခဲကနံၣ် ပကဟဲအီၣ်တၢ်ဆၢနီၤ, တၢ်ဆၢထံ ขอบคุณค่ะ 20 บาท เดี๋ยวเราจะมาชิมกันนะคะ ကဟဲအီၣ်ဒီနီၤ, အဝဲထံ ဝံၤ အတ့လီၤ coconut milk ခါ ခီၣ်ဖံးနီၤ, ခီၣ်ဖံးဘၣ်ယိၣ်, ခီၣ်ဒ့, ပှၤစံၣ်ပှၤစးလီၤနီၤ. အံၤတခါန့ၣ် စခီဒီးပအံၤနီၤ, ပှၤအီၣ်တံၢ်အီၤဒ်သိးပှၤဖုဖံဖံလၢညါအီၣ်ဝဲနီၤ, အံၤခါန့ၣ် တၢ်ကူတၢ်စီမး အါမံၤအစၢ် ပကဟဲကွၢ်ဒီးဒီးတခါတခါဆူနီၤ, အံၤခါန့ၣ် ထၢၣ်လၢပှၤဆါဝဲလၢပှၤစုဒ့န့ၣ်မးန့ၣ်, မၤဝဲဂ့ၤဒၣ် အံၤခါန့ၣ် ခီၣ်ခံနီၤ, ဖျီၣ်ခံ, ဖျီၣ်ခံလၢကံၣ်မဲပူၤ အံၤခါန့ၣ် နီၣ်ဒံနီၤ, earring နီၣ်ဒံနီၤ, အံၤခါန့ၣ် စုဖျီၣ်နီၤ, လၢပှၤဖျီၣ်လၢပှၤစုဒ့လီၤ, ဒီးပကလဲၤဟး ရုၢ်ရုၢ်နီၤ, ပကထီၣ်တံၢ်တံၢ်လီၤနီၤ, ဟးလၢခီၣ်မၤမၤလီၤနီၤ, ယၤဒီးယနီၣ်ခံဂၤန့ၣ် ဆ့ကါ, ပိာ်ခွါဆ့ကါ, အံၤခါယဟဲကွၢ်ဒီးလၢတၢ်တခါ မၤတၢ်ဂီၤဖိ, ခွဲးအီၤတၢ်ချံ အန့ၣ်ဂၤန့ၣ် ဖးအီၤစမုာ်န့ၣ်လီၤအဲၣ်ဒၣ်, အံၤခါန့ၣ် ကဆီဖိ အကဲတၢ် pressure မး လၢပှၤမ့ၢ်ဟဲဟးလၢကံၢ်မဲပူၤန့ၣ် ပှ့ၤ pressure အီၤတန့ၣ်မး, ခိၣ်ကျၢၢ်နီၤ တၢ်အီၣ်တၢ်ဆံးတၢ်ဆၢ, အံၤခါန့ၣ် ကဲ, ယထံၣ်တၢ်န့ၣ် ယနီၣ်လၢပှၤလၢပျၢၤနီၤ, အဝဲအဃံန့ၣ်လၢာ်တကျါ ထူလီၤ ပထူလီၤပစးန့ၣ်မး, န့ၣ်ခါန့ၣ် ထၢၣ်လၢပှၤထ့ဝဲလၢ ဝၤန့ၣ်မးန့ၣ် ဝၤန့ၣ်ဂ့ၤမးနီၤ, အံၤခါနံၣ်နီၤ, နံၣ်နီၤ ကံၣ်အိၣ်ကလုာ်ကလုာ်လီၤ, ကံၣ်ဂီၤကံၣ်လါ အိၣ်ကလုာ်ကလုာ်လီၤ, အါဒိၣ်မးနီၤ, ကွၢ်ဒီးလၢတၢ်အီၣ်ဒီးအခါန့ၣ် လၢကွၢ်ဝဲလၢ ขนมจีบနီၤ, ไส้ ฮอทดอก หมูปิ้ง ကထီၣ်မးနီၤ လံတဲတလၢလီၤ, အခါန့ၣ်ထံနီၤ အအံၤတခါန့ၣ် အကဲဝဲဒၣ်တကိးစၢ်နီၤ, တကိးစၢ်ဃ့လၢပှၤစူၢ်ဝဲလၢပှၤစၢ်ပှၤလၢပျၢၤထူလီၤစၢ်နီၤ, အခါန့ၣ် အကဲတၢ်အီၣ်လၢပှၤတံၤဝဲလၢထီဖှံအပူၤ မၤဝဲတဖျၢၣ်တဖျၢၣ်နီၤ, ဝံၤမးတခါ ပလဲၤပှ့ၤဃံအီၣ် ผัดไทยနီၤ. အံၤခါန့ၣ်ကဲဝဲဒၣ်တၢ်ဖိဃာ်ခွဲးဃ့နီၤ, မ့ၢ်ဝဲဒၣ်စကံခံတဖၣ်န့ၣ်မး အါဒိၣ်မးနီၤ. ခါန့ၣ်ခီၣ်ဖံး, ခီၣ်ဖံးထံၣ်, လၢပှၤန့ၣ် ပကိးလၢခီၣ်ဖံးထံၣ်နီၤ. ဒီးအံၤတခါန့ၣ် ကဲဝဲဒၣ်ဆွဲစိနီၤ, ဒီးအံၤခါန့ၣ် တိကိးဝဲလၢ ไส้อั่ว ขนมจีน ပှၤကညီန့ၣ် ပကိးလၢ ခီနီနီၤ, ခီနီ ခီနီလၢစိကျိာ်နီၤ, စိကျိာ်. ဝဲန့ၣ်အီၤ စကံ စကံဃ့ ข้าวผัดครับ กับอะไรครับ ข้าวผัดกับอะไรครับ แล้วก็ ตอนนี้นะคะ เราจะไปล่าเหยื่อนะคะ ခဲန့ၣ် ပကလဲၤခးအီၤစုနီၤ လဲၤခးပဒဲ ต้องทำยังไงเหรอ มีขายหรือเปล่า ได้อันนี้หนึ่งตัว บอกว่าได้อันนี้หนึ่งตัว ได้ตัวนี้นะคะ เราจะเอาอะไร เอาชาเย็นหนึ่งค่ะ แล้วก็มะม่วงหนึ่ง ชาเย็นมะม่วง แล้วก็แตงโมหนึ่ง แล้วก็ทุเรียนหนึ่งค่ะ ก็แบบ หนูไม่ดึงครับ အံၤတခါန့ၣ် ကဲဝဲဒၣ်တၢ်ဆံၣ်ထံ တၢ်ဆၢထံမး လၢအဂံၢ်ဟူးဝဲလၢထံချံန့ၣ်မး ဝံၤန့ၣ် အဝဲမ့ၢ်ဆိဘျီန့ၣ်နီၤ စဲနီၤ ကဲဝဲဒၣ်န့ၣ် ဒ်သိးတၢ်ခဲနီၤ တအိၣ်က့ၤတဘိတဘိဒ်စဲနီၤ ခဲ တၢ်တညါပပှ့ၤလွံၢ်ဘိနီၤ လွံၢ်ကလုာ် ဒဲးတီစး စခီစး ทุเรียน ဝံၤအဝဲတခါန့ၣ် ကဲ ชาเย็นနီၤ ဘဲမးနီၤ อร่อยมาก You know? ခဲအံၤန့ၣ် ပဟးဝံၤလံနီၤ ဒီးပကက့ၤဒီးနီၤ ဒီးနကွၢ်ဒီးမုၢ်မုၢ်န့ၣ် နကမၤစၢၤပှၤလၢနက follow your page နီၤ ဒီးစံးဆိဂ့ၤနီၤ กดไลค์กดแชร์ด้วยนะคะ ใช่ค่ะ วันนี้นะคะ การเที่ยวของเราสองคนก็จบลงแล้วนะคะ เดี๋ยวเราจะกลับไปบ้านแล้วนะคะ ถ้าชอบก็ให้ติดตามเพจของผึ้งด้วยนะคะ แล้วก็กดไลค์ กดแชร์ให้ด้วยนะคะ ขอบคุณค่ะ ขอพระเจ้าอวยพรค่ะ บ๊ายบาย